ဂီၤနံၤ ဟါလၢအဂ့ၤ နၤလၢအဂ့ၤ, ယပှၤကလုာ် ဘၣ်မ့ၢ်သးဖှံ, မ့ၢ်တံသုးက့ယဲၢ် တၢ်ဆၢမုၢ်လၢ် ဒီးဆၢဆၢဝါဘၣ်ယပှၤကလုာ်လီၤ. ဒီးတနံၤညါအံၤ မ့ၢ်မုၢ်ဂ့ၤလီၤ, ဒီးအီၣ်ဘၣ်မ့ၤသီၣ်ဘၣ်ဒီးဆ့လီၤ. မ့ၢ်တၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤဝဲ, န့ၢ်ဘၣ်ဒံးတၢ်ခွဲးတၢ်ယာ်, ယွၤလၢအတ့လီၤနၤတ့လီၤယၤ ပာ်မူပာ်ဂဲၤဒံးနၤယၤ လၢဒုၣ်ထၢပခီၣ်, ဒီးဒုးထံၣ်ဘၣ်ဒံးယပှၤအတၢ်ဃံတၢ်လၤ အတၢ်ဘၣ်တ့ဒ်မ့ၢ်သဘာဝသ့ၣ်တဖၣ်အဃိဒီး, လီၤစ့ၢ်ကီးလၢပဘၣ်စံးဘျုးက့ၤတၢ်ဘၣ်တ့ကစၢ်ဒ်မ့ၢ်ထူယိာ်န့ၣ်လီၤ. ဒီးတကတီၢ်ဃီယအဲၣ်ဒိးတဲတနံၤညါအံၤ, ဒီးယကနၣ်ဘၣ်ဃးလၢ KIC အတၢ်ကစီၣ်, အတၢ်ကတိၤ အတၢ်ဟ့ၣ်ထီၣ်တၢ်ပာ်ဖျါ ဒီးဒုးသ့ၣ်ညါက့ၤပှၤဘၣ်ဃးသုးက့လွံၢ် အတၢ်မၤသံဝဲတံၤကီၢ်ဘီ, ဒီးတနံၤညါအံၤန့ၣ် ယအဲၣ်ဒိးတဲကါအံၤဘၣ်ဃးလၢတံၤကီၢ်ဘီအတၢ်သံဒီး အတၢ်ဖံးတၢ်မၤ, ဒီးပှၤလၢအမၤတၢ်သ့ၣ်တဖၣ်န့ၣ်ဒီး ယအဲၣ်ဒိးတဲကါအံၤ, ဃိထံက့ၤတၢ်ကတိၤန့ၣ် ထီဘိယတဲ, တၢ်ခဲလၢာ်န့ၣ် လိၣ်လၢအခိၣ်သ့ၣ်, ညိၣ်လၢအခိၣ်သ့ၣ် တအ့လၢအဖံပှၢ်, တၢ်လိာ်ကွဲန့ၣ် ဖိသၣ်လိာ်ကွဲသးပှၢ်လိာ်ကွဲန့ၣ် ဆီဒံၣ်ကျဲ, တၢ်လၢပှၢ်န့ၣ် ပှၤဟုအီၤန့ၣ် အသးကပာ်ဖှိၣ်သးအဂီၢ်န့ၣ် ပာ်ဖှိၣ်လၢအခိၣ်သ့ၣ်, ဒီးဒ်န့ၣ်အသိး တၢ်ဟဲကဲထီၣ်သးသုးက့လွံၢ်ပူၤန့ၣ်ဒီး ပမ့ၢ်က့ၤကွၢ်လၢ ထံဖိကီၢ်ဖိတနီၤတဲဝဲ သုးမုၢ်သံၣ်ဘိတနီၤလၢအတဲဝဲ တကးဒံးဘၣ်သုးက့ယဲၢ်အဖိလံၤသ့ၣ်တဖၣ် လၢအလဲၤအိၣ်တ့ၢ်လၢအပူၤကွံာ် ဒီးဟဲက့ၤဃီဒီး လဲၤအိၣ်ဘၣ်ဝဲလၢအနံၣ်ဘျဲၣ် ဟဲက့ၤဒီးတဲဝဲလၢ တၢ်ခဲလၢာ်ခဲဆ့န့ၣ် လိၣ်ဒီးလၢသုးက့လွံၢ်အခိၣ်အနၢ်, ဒီးသုးက့လွံၢ်ခိၣ်နၢ်သ့ၣ်တဖၣ်မ့ၢ်ပှၤလၢ အအဲၣ်ဒိးအီၣ်ဟီၣ်ခိၣ် အဲၣ်ဒိးအီၣ်ကပံာ် အဲၣ်ဒိးဂုၤအီၣ်ထူဂုၤအီၣ်ခဲ မၤအီၣ်သ့ၣ်မၤအီၣ်ဝၣ် အဲၣ်ဒိးမၤအီၣ် လၢမုၢ်လၢသွဲၣ်လၢ်မနုၤအန့ၣ်ဘျီဒီး အဝဲအဲၣ်ဒိးဒိၣ်စိလၢသုးက့လွံၢ်ပူၤဒီး သးမ့ၢ်သးလဲၤအိၣ်တနံၣ်ဘျဲၣ်န့ၣ် သးကနၣ်သုးက့လွံၢ်တဘ့ၣ်အဂ့ၢ်န့ၣ် အတၢ်မၤအၢမၤသီထံဖိကီၢ်ဖိဒီး အဲၣ်ဒိးဒိၣ်စိဒိၣ်ကမီၤ အဲၣ်ဒိးအီၣ်တၢ်ဟီၣ်လာ်တၢ်ထူးတၢ်တီၤန့ၣ် တမ့ၢ်လၢခဲဘၣ် စးထီၣ်လၢ 94 95 အစိၤလံၤလံၤလံ. ဒီးအဃိန့ၣ်ဒီးတၢ်ခဲလၢာ်န့ၣ် လိၣ်ဒၣ်လၢခိၣ်နၢ်လီၤ. ဒီးတကးဒံးဘၣ် မဲာ်ညါသးက့ၤကွၢ်က့ၤ စးထီၣ်ဖဲကွဲၤထူဝ့အတၢ်တီခိၣ်ရိၣ်မဲဒီးကဲထီၣ်က့ၤ ပတဲလၢသုးခိၣ်ကျၢၢ် ကီၢ်ခိၣ် သုးခိၣ်ကျၢၢ်န့ၣ်နီၤ, ဒီးယီၢ်နံၣ်ဖီဒိၣ် ရီယွဲၢ်ခံအီၣ်မီၣ်အ့အတၢ်ကျါန့ၣ်, ဒီးမၤသကိးက့ၤတၢ်လၢတၢ်လီၢ်ဝဲန့ၣ်ဒီး ဒုးအိၣ်ထီၣ်ဝဲဒၣ် casino တၢ်တၤကျိၣ်တၤစ့လီၤန့ၣ်ဒီး စးထီၣ်ဖဲန့ၣ်ဒီးသးလဲၤအိၣ်တနံၣ်ဘျဲၣ် သးက့ၤကွၢ်က့ၤတၢ်အိၣ်သးကပၤပၤန့ၣ် တၢ်ခဲလၢာ်န့ၣ် တဘၣ်ဃးလၢ ထံဖိကီၢ်ဖိဘၣ်. တၢ်ခဲလၢာ်ခဲဆ့န့ၣ်မ့ၢ်ဒၣ်လၢ ပှၤသ့ၣ်တဖၣ်န့ၣ် အဲၣ်ဒိးဒိၣ်စိဒိၣ်ကမီၤ အဲၣ်ဒိးအီၣ်ဟီၣ်ခိၣ်ကပံာ် အဲၣ်ဒိးမၤအီၣ်သ့ၣ်ပှၢ်ဝၣ်ပှၢ်ဒီး အတလီကီလၢအပှၤကလုာ် အဲၣ်ဒိးမၤသံမၤဆါပှၤကလုာ်ဒီး တၢ်လၢအမၤဝဲတမ့ၢ်ဒၣ်ဝဲအနီၢ်ကစၢ်ထဲအကစၢ်မၤဝဲသ့မၤဝဲန့ၣ်ဘၣ်. မၤသကိးတၢ်ဒီးသုးမီၤစိရိၤ အဝဲန့ၣ်ဒီးပှၤလၢ သုးက့ယဲၢ်တကပၤလၢအလဲၤအိၣ်ဘၣ်တ့ၢ်လံန့ၣ်ဒီး ဟဲက့ၤဃီဒီးတဲက့ၤပှၤလီၤ. အဃိသတးန့ၣ်ဒီး ပတယၢၤထီၣ်ကိးဒီးမ့ၢ်ဘၣ်, မ့ၢ်ပှၤဒ်လဲၣ်တကလုာ်ဒီး မ့ၢ်သုးဒ်လဲၣ်တကလုာ်လဲၣ် ပတတဲဘၣ်. ဒီးတၢ်ခဲလၢာ်ခဲဆ့န့ၣ် သးက့ၤကွၢ်ဒီး လီၤဆီဒၣ်တၢ် ပတဲလၢ KTLA အလဲၤထီၣ်တၢ်လီၢ်ပှ့ၤတီလဲၣ်, အလဲၤဒုးတၢ်ပှ့ၤတီလဲၣ်, မၤန့ၢ်စခါပှ့ၤဖျၢၣ်လဲၣ်, တဲသးလဲၤအိၣ်သးကွၢ်ကွၢ်, ပကလဲၤမၤန့ၢ်စခါ ပကထီၣ်တၢ်လီၢ်န့ၣ် တဲတဂ့ၤတဲဒၣ်, တၢ်ထဲလီၤ သုးရ့ၣ် 10 သုးက့လွံၢ်အသုးမုၢ်သံၣ်ဘိကျါအံၤ ဘျီထီဘျီလီၤဃုဝံၤဃုဝီၤ တၢ်ဟးဆဲမဲာ်ပိာ် ဟးဆဲလီၤဝဲလၢ ထံဖိကီၢ်ဖိအိၣ်တၢ်လီၢ် ထံဖိကီၢ်ဖိအကျိာ် ထံဖိကီၢ်ဖိထံနၢ်ထံကျိဒီး ထဲလီၤထံဖိကီၢ်ဖိဘၣ်ပျံၤက့ၤလၢမဲာ်ပိာ်ခါ န့ၣ်ဘျီဒီး လၢ ဖဲန့ၣ်ဒီး KTLA ကဟးခးဒုၣ်ဒါအဂီၢ်ဒ်တဲတဂ့ၤ, ထဲလၢအဆီဝဲမၤဝဲဒီး တကးဒံးဘၣ် KTLA နာ်က့ဒီးလၢတၢ်ကဖံးတၢ်မၤတၢ်တသ့ဘျီ ပှၤကူၣ်အီၤကန့ၣ်ဒီး KTLA အံၤပာ်လီၤက့ၤတနီၤ ဘျီသုးက့လွံၢ်ပာ်လီၤန့ၣ်ဘျီဒီး အကတၢၢ်တၢၢ်န့ၣ်ဒီး တၢ်ဘၣ်ဒိဘၣ်ထံးန့ၣ် အိၣ်ကဒါလၢသုးမုၢ်သံၣ်ဘိတနီၤ ထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်က့ၤတၢ် တၢ်န့ၣ်သ့ၣ်တဖၣ်န့ၣ် သးက့ၤကွၢ်န့ၣ် အတၢ်တလိၣ်လၢ သိၣ်ဒူသိၣ်မှံၤလၢတၢ်ဖးလၢ်သ့ၣ်တဖၣ် သးဝဲသးက့ၤကွၢ်န့ၣ် တၢ်ခဲလၢာ်န့ၣ် လိၣ်ဒၣ်လၢအခိၣ်သ့ၣ်လၢ အထီၣ်က့ၤခိၣ်နၢ်ခဲသ့ၣ်တဖၣ်န့ၣ်ဒီး သးက့ၤကွၢ်န့ၣ်ဒီး တၢ်ပၢၢ်ဆၢဒုး တဘျီခီၣ်သးအဲၣ်ဒိးပာ်လီၤက့ၤကျိသးမိၣ် တအဲၣ်ဒိးမၤဃုာ်လၢသးသး ဘၣ်မနုၤလဲၣ် သးက့ၤကွၢ်ခိၣ်နၢ်ကျါမ့ၢ်ဒၣ် ခိၣ်နၢ်လၢသုးက့လွံၢ်ဒီးလီၢ်ခၢၣ်သးခိၣ်နၢ်န့ၣ် မ့ၢ်ဒၣ်တၢ်လၢအမၤသကိးတၢ်ဒီးဒုၣ်ဒါပျီပျီဆှဲဆှဲလၢကအဲၣ်ဒိးမၤအီၣ်မုၢ်ကျိၤဝဲၤကွာ် တမ့ၢ်လၢအသးလီထံသးလီကီၢ်သးလီအပှၤကလုာ် အဲၣ်ဒိးတၢ် ဃုအနီၢ်ကစၢ်ဘျုးဒီး ကၤထီၣ် uniform ဒီးဒီသဒၢသးလၢ uniform လီၤ. ဒီးဒီသဒၢသးလၢတၢ်ပၢၢ်ဆၢဒီးကီၢ်သူလ့ၤ ကိးလီၤသးလၢ KNU စၢဖှိၣ်ကရၢန့ၣ် တမ့ၢ်လၢအကစၢဖှိၣ်အကရၢဘၣ်. ပှၤဖုလၢကမၤလီၤပြံပြါအကရၢဒီးကမၤဟါမၢ်ဝဲ အထံဖိကီၢ်ဖိကမၤဟါမၢ်ဝဲသုးမုၢ်သံၣ်ဘိလီၤ သးက့ၤကွၢ်န့ၣ် ဒီးအဝဲန့ၣ်တဲပၠးပှၤမၤကွၢ်တဲဒၣ်ဒီးပှၤန့ၣ် ဒီး တဲပၠးပှၤရှဲရှဲလီၤ. ဒီးအဃိသတးန့ၣ်ဒီး ယတဲဒီးယကတဲလီၤသ့ဧါ, တဲတဲလီၤသ့ဒီးဘၣ်တဲဖျါသးမံၤတဂ့ၤ. အဃိသတးန့ၣ်ဒီး ပက့ၤကွၢ်ကဒါလၢ KIC ပာ်ဖျါဝဲဘၣ်ဃးလၢတၢ်မၤသံထံကီၢ်ဘီ, ဒီးတဲဒၣ်လၢအတၢ်အီထီၣ်သံအီထီၣ်မ့ၤ, ပဝဲလၢညါန့ၣ် ပကဲထီၣ်သုးခိၣ်ပအီသံက့ၤလီၤ. ပကဲထီၣ် ပတအီသံလီၤလၢ ပကဲထီၣ်ပှၤခရံာ်ဖိဒၣ်လဲာ် ပအီဘၣ်ဒံး, ပတအီလၢာ်လီၤလၢပဟဲအိၣ်ထံကီၢ်အံၤပူၤလီၤ. မလၢအပူၤကွံာ်န့ၣ် ပအီဒံးလီၤ. ပှၤလၢပှၤမဲာ်ဟံးန့ၣ်ကဒုးအီၣ်ပှၤအ့ၣ်န့ၣ် တအီၣ်နီတဂၤဘၣ်. ပှၤတအီၣ်နီတဂၤဘၣ်. ပှၤအ့ၣ်ဧါ ပှၤဆံၣ်ဧါန့ၣ် တသ့ၣ်ညါ, နမ့ၢ်ဆံၣ်ဒီးနတဲလၢသးတသ့ၣ်ညါသးဘၣ်နာ်က့, ဖဲအမဲာ်ဟံးတီၢ်တၢ်ဘၣ်ခါန့ၣ် လဲၤဟံးထီၣ်တၢ်အ့ၣ် နဟဲက့ၤဒုးအီၣ်န့ၣ် တအီၣ်နီတဘျီဘၣ်. အဃိသတးန့ၣ်ဒီး တၢ်လၢတၢ်အီၣ်တၢ်အီသ့ၣ်တဖၣ် နပာ်ဒံးပာ်မၤလၢနအီသံအီဂၤ နမၤသံမၤဝီ တၢ်ဒဲးဘးကလူၤနၤ, နခိၣ်ကဘီချီခံကဘီချီန့ၣ် သုတီၢ်တဘၣ်. အဃိသတးန့ၣ်ဒီး တၢ်ကျါန့ၣ်န့ၣ်ဒီး မ့ၢ်ဒၣ်တဲလၢသးကဟံးန့ၢ်ကအီ KIC ပာ်ဖျါလၢ KNU ကဟံးန့ၢ်ကအီဂ့ၢ်ဝီမတၤန့ၣ်ဒီး တၢ်ကျါန့ၣ်အိၣ်ဒီးတၢ်တဲမုာ်နၢ်လီၤ. တၢ်မၤကဒၢလီၤ, တၢ်မၤလီၤကပုာ်လီၤထံဖိကီၢ်ဖိအနၢ်ဒီး တၢ်ပလံာ်လၢထံဖိကီၢ်ဖိအနၢ်ဝဲလၢဆီဆူၣ်လီၤ. တမ့ၢ်တၢ်မ့ၢ်တၢ်တီဘၣ်. အဝဲသ့ၣ်န့ၣ် ကဟုကယာ်လိာ်သးလီၤ. ဒီးပာ်ဝဲလၢပှၤမၤတၢ်သ့ၣ်တဖၣ်န့ၣ် ပာ်လၢပှၤဒူပှၤဃိၤလၢ အဆီၣ်တံၢ်အပှၤကလုာ်, တမ့ၢ်ပှၤဒူပှၤဃိၤလၢ အပှၤကလုာ်ကထူၣ်ဖျဲး, ပှၤဒူပှၤဃိၤလၢကဒီသဒၢအထံဖိကီၢ်ဖိ, ကဒီသဒၢအပှၤကလုာ်ဟီၣ်ခိၣ်ကပံာ်, ကဒီသဒၢအပှၤကလုာ်တၢ်အိၣ်ယဲၢ်တမ့ၢ်ဘၣ်. မ့ၢ်ဒီးပှၤဒူပှၤဃိၤလၢဒူလၢအပှၤကလုာ်ဖီခိၣ်, ဒီးမၤသံအပှၤကလုာ်, အဲၣ်ဒိးဒိၣ်စိလၢအပှၤကလုာ်ဖီခိၣ်န့ၣ် ပှၤဒူပှၤဃိၤလၢ အဝဲန့ၣ်နါစိၤဒူဖိလီၤ. တမ့ၢ်လၢ လၢပှဲၤဒူဃိၤ အီၣ်ကုအီပှဲၤ ပှၤဒူပှၤဃိၤတမ့ၢ်ဘၣ်. တၢ်ကါန့ၣ် ပှၤတကိးလၢပှၤဒူပှၤဃိၤ, ပှၤကူထံသးပနီၣ်ထီၣ်ကၢၢ်, အဃိသတးန့ၣ်ဒီး နီၢ်ကါန့ၣ်ဒီး ပှၤလၢအမၤတၢ်သ့ၣ်တဖၣ်န့ၣ်ဒီး နမ့ၢ်က့ၤလူၤဃိထံအီၤဒ်သိး ပှၤသုးက့ယဲၢ်ဖိလၢအလဲၤအိၣ်ဖဲန့ၣ်ဒီး ဟဲက့ၤတဲက့ၤတၢ်န့ၣ် တၢ်ခဲလၢာ်န့ၣ် လိၣ်ဒၣ်လၢခိၣ်သ့ၣ်လီၤ, လိၣ်ဒၣ်လၢခိၣ်နၢ်လီၤ. တၢ်မၤသးခါအံၤန့ၣ် နကပာ်ဒံးပာ်မၤအ့ KTLA ဖီၣ်ပှၤကညီဘျီဘျီ ဖီၣ်ဃာ်ပှၤကညီဘျီဘျီဒီး KNLA ဖီၣ်ဃာ်ပှၤကညီဘျီဘျီ တၢ်ကါန့ၣ် တဘၣ်ဃးလၢ KNLA KTLA ဖီၣ်ဃာ်ထံဖိကီၢ်ဖိကမျၢၢ်ဘၣ်. တၢ်ကါန့ၣ် အလိၣ်ဒၣ်လၢသုးက့, လိၣ်ဒၣ်လၢခိၣ်နၢ်လၢအကိးလီၤသးလၢခိၣ်နၢ်ပၢထံအီၣ်ကီၢ်, ကမၤန့ၢ်ထံကမၤန့ၢ်ကီၢ်, ဒီးအိၣ်လၢလီၢ်ခၢၣ်သး အဃုထၢထီၣ်လိာ်က့ၤအသးခဲအံၤတကျါအံၤလီၤ. ဒ်သိးပယၢၤထီၣ်အမံၤမုၢ်ကၢၢ်လီၤ. ဒီးဒ်န့ၣ်အသိး ပမ့ၢ်က့ၤကွၢ် ဖုသုးရိၣ်မဲခိၣ်ကျၢၢ်ခံဖုဘီန့ၣ် မၤလဲၤကူၣ်ဘျီ ပမ့ၢ်က့ၤကွၢ်န့ၣ်ဒီး လၢခံဘျီန့ၣ် ကူၣ်သရံးကူၣ်သရၣ်ဝဲ မၤဝဲဒၣ်ဒီးဟီၣ်ခိၣ်အတၢ်စိတၢ်ကမီၤ မၤသကိးတၢ်ဒုၣ်ဒါဘျီ ကိးလီၤသးလၢပှၤခရံာ်ဖိနာ်က့ တပာ်ဒိၣ်ထူ ပပာ်ဒိၣ်ယွၤ ပာ်ဒိၣ်ယွၤလၢအထးခိၣ် ပာ်ဒိၣ်ယွၤလၢအပျ့ၤကၠီၣ်ခံဒီး အတထံၣ်ထူထံၣ်ယွၤထံၣ်ထဲ ယွၤတၢ်ဘၣ်တ့ဒ်သ့ၣ်ပှၤဝၣ်ပှၤလၢာ်အိၣ်လ့န့ၣ် တမ့ၢ်ဟဲဝံဟဲစိာ်ဝဲ ဝံဟဲစိာ်ဝဲနီတဂၤဘၣ်. မ့မ့ၢ်ဟီန့ၣ် မၤဝဲဘျီန့ၣ် မၤသံ ယွၤဆူတၢ်ဘၣ်တ့ဘျီန့ၣ် မုၢ်တနံၤန့ၣ် သုကသ့ၣ်ညါဘၣ်လီၤ. တဂၤတလဲလီၤ အဝဲန့ၣ်ဒီး နတၢ်မ့ၢ်ပူၤလၢ နတၢ်အိၣ်မူတစိၤအံၤဒီး လၢတၢ်ခဲကီၢ်တဃၣ်အဂီၢ်လၢနကဘၣ်က့ၤထူစံာ်ဒ်န့ၣ်န့ၣ် တခီလီၤဘၣ်. အဝဲန့ၣ်ဒီး ပတဟ့ၣ်ကၣ်လိာ်သးဘၣ်, ပဟ့ၣ်လိာ်ပလုၢ်ပပှ့ၤတသ့ဘၣ်. ပှၤလၢတ့လီၤတၢ်န့ၣ် ကဟ့ၣ်ဝဲလီၤ. အဃိသတးဒီး ဒ်န့ၣ်အသိး KIC န့ၣ်ဘျီန့ၣ်ဒီး KIC တၢ်ကစီၣ်ဒ်သိးကွဲၤကလုာ်န့ၣ် တဘျီခီပတဲလံ မ့ၢ်ဒၣ်တၢ်ကစီၣ်တခါလၢအအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒုၣ်ဒါ ဒီးမၤဒုၣ်ဒါတၢ်ဖံးတၢ်မၤန့ၣ် ပတဲသ့လီၤ. အန့ၣ်တဲလၢထံဖိကီၢ်ဖိတဲနါစိၤတၢ် KIC တၢ်ကစီၣ်ဒၣ်နါစိၤဒိၣ်န့ၢ်ဒံးထံဖိကီၢ်ဖိလၢ ဟ့ၣ်ခီဟ့ၣ်နီၤတၢ်ထံၣ်လၢ social media သ့ၣ်တဖၣ်ဒီး နမ့ၢ်က့ၤထံၣ်ဟးဃုလိာ်လၢအပှၤကလုာ်တၢ်ကမၣ် KTLA ထံၣ်လၢပှၤသး KTLA ကီၢ်သူလ့ၤသုးမုၢ်ဒိၣ်ဒီး အဝဲသ့ၣ်ဟီန့ၣ် ကွဲးလီၤဆၢကတီၢ်ဖိလၢ ကီၢ်သူလ့ၤသုးမုၢ်ဒိၣ်ဒီး ပှၤကညီဖိ သုကသးဆးဆံးလဲၣ်, သုကအီပီဆံးယံာ်လဲၣ်, ဒီးသုကသ့ၣ်ညါလီၤသုသးဆံးယံာ်လဲၣ်န့ၣ် ဆိကမိၣ်တက့ၢ်န့ၣ် တၢ်လၢယၤတဂၤယကွၢ်ဒီးယပဲာ်ထံနီၤဖး, အဝဲန့ၣ်တၢ်တၢတဘီ, တၢ်ခံဘီတဘီယအဲၣ်ဒိးတဲ ပှၤဒီပုၢ်ဝဲၢ်တဂၤ comment ဒီးတဲဒၣ်, ဘၣ်မနုၤအဃိယတဲလၢသုးက့လွံၢ်ဂံၢ်လဲလိ ယတတဲသုးက့ယဲၢ်ဘၣ်, ဒီးသုးက့ယဲၢ်နာ်က့အတၢ်ဂံၢ်စၢ်ဘါစၢ်ဒုးကအိၣ်လီၤ. နာ်က့ဒီးအိၣ်နာ်က့ဒီး မ့ၢ်ဘၣ်ဃးလၢအကမၤသံဒံးကီး အထံဖိကီၢ်ဖိကမျၢၢ်ဒ်သိးအဖျါကီပျီပျီရှဲရှဲဒ်သိးသုးက့လွံၢ်ပူၤဒုးတအိၣ်ဒံးဘၣ်. နာ်က့ဒုး အါဒဲးစှၤဒုးကအိၣ်မး, ပသ့ၣ်ညါထွဲအိၣ်မး, ဒီးအဃိသတးန့ၣ် လၢအပူၤကွံာ်မၤသံ ပဖိဒိၣ် အိၣ်တဂၤလၢဝါန့ၣ်လၢညါန့ၣ်, လၢထါပယီၤပာ်ဖိခွါ အဒီပုၢ်ဒီး အမုၢ်ဂၤလၢထိၣ်ကုမိၢ်ဘီလၢညါကျါန့ၣ်, ဝါန့ၣ်န့ၣ် အခးသံလၢဆီဖိလီၤတဲာ်ကျဲတပၤန့ၣ်, အန့ၣ်န့ၣ် ပှၤမၤသံဒၣ်န့ၣ် သုးက့ယဲၢ် အသုးဒ့ခိၣ်တဂၤလၢ ပှၤကလဲၤဃ့အကျိဒီး ဟ့ၣ်လီၤဝဲ, ဒီးယဖိဒိၣ်န့ၣ် ဘၣ်လၢတၢ်ဆါအီၤဒီးခိၣ်နူာ်, တဲဒၣ် ခီလၢဒိၣ်န့ၣ်တၢ်ဆါဒီး အမၤသးဒီးတနိၣ်မၢၢ်ဒီး ပှၤပာ်စဲးကၢးလၢကျဲဒီး အဝဲက့ၤဒိးပှၤ, ပှၤပာ်စဲးကၢးဒီးပာ်တခးဝဲဒီးအသီၣ်ခွဲးအဃိသတးန့ၣ်ဒီး အဝဲက့ၤလၢသးက့ၤလၢအမါအိၣ်ဒီး က့ၤဒိးထီၣ်လိာ်ပှၤတၢ်ဒီး ပှၤတဂၤထံၣ် ပှၤဒိးစဲးကၢးဘျီ အဝဲလဲၤဃ့ကျိလၢသုးတၢ်လီၢ်, ဒီးသုးဟ့ၣ်လီၤကျိ ပမ့ၢ်က့ၤကွၢ်ဒီးထံကီၢ်လၢအအိၣ်ဒီးတၢ်သိၣ်တၢ်သီလၢတၢ်မ့ၢ်တၢ်တီဒီး ပှၤဟ့ၣ်လီၤကျိတဂၤန့ၣ်ဒီး ကဘၣ်အိၣ်လၢထီၣ်ပူၤတစိၤသး တကဲဝဲဒၣ်သိးလူၤသးမိၢ်လီၤ. ဒီးပှၤလၢအခးသံတၢ်တဂၤန့ၣ်ဒီး တၢ်ဝံကဖှံကဲးဘၣ်မနုၤလဲၣ်န့ၣ်, အမ့ၢ်တန့ၢ်ကျိလၢ ပှၤမ့ၢ်တဟ့ၣ်လီၤကျိဘၣ်န့ၣ်ဒီး တမ့ၢ်လၢအမၤဝဲသ့ဘၣ်. အဃိဒီးပှၤဟ့ၣ်လီၤကျိဘၣ်န့ၣ်မ့ၢ်သုးဒ့ခိၣ်ဒီး သုးရ့ၣ် 15 ဘၣ်, ကိးဝဲသုးရ့ၣ် 15 လၢညါန့ၣ်. အဃိသတးန့ၣ်ဒီး ပမ့ၢ်က့ၤကွၢ်တၢ်ဂ့ၢ်ဝဲန့ၣ်ဒီး ပသးပ့ၤနီၣ်တသ့ဘၣ်, အဝဲန့ၣ်မ့ၢ်ယဖိဒိၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ကဘၣ်ထီၣ်န့ၣ်လီၤဆူမဲာ်ညါန့ၣ်ဒီး ပသးပ့ၤနီၣ်တသ့ဘၣ် တၢ်မ့ၢ်တၢ်တီန့ၣ်. ဒီးပှၤခးသံတၢ်လၢညါ ယတဲတဲပှၤတၢ်အိၣ်ဒၢ အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ် တၢ်သ့ၣ်တဖၣ်န့ၣ် အိၣ်ဒၣ်လၢပမဲာ်မုၢ်တဃာ်လၢခိၣ်နူာ် ဆၢကတီၢ်မ့ၢ်ဘၣ်ဒီး ပဘၣ်ဂဲၤဆၢထၢၣ်က့ၤလီၤ. တၢ်ဂၤန့ၣ်ဒီး တမ့ၢ်လၢအဟါမၢ်ဘၣ်. အဃိသတးန့ၣ်ဒီး တၢ်ဆၢကတီၢ်ခဲအံၤန့ၣ်ဒီး သုးက့ 5 န့ၣ် အမၤကမၣ်ဘၣ်တၢ်ဒုးကအိၣ်, အိၣ်နာ်က့ဒီး အပတီၢ်တုၤသီလၢသုးက့ 4 ဒ်တအိၣ်ဒံးဘၣ်. ဒီးခိၣ်နၢ်လၢသုးက့ 5 ပူၤန့ၣ်ဒီး ပမ့ၢ်က့ၤကွၢ်န့ၣ်လၢ ထံဖိကီၢ်ဖိတဲတၢ်မ့ၢ်ဂ့ၤဒ်လဲၣ်န့ၣ် တၢ်ဒိသူၣ်ဒိသးလၢထံဖိကီၢ်ဖိဖီခိၣ်အိၣ်လီၤ. အကမၤသံနါစိၤထံဖိကီၢ်ဖိ ဒ်သိးသုးက့ 4 ဒ်တအိၣ်ဒံးဘၣ်. ဒ်သုးက့ 4 မ့ၢ်ဂ့ၤ, ဒီးသုးက့ 3 မ့ၢ်ဂ့ၤ, သုးက့ 2 မ့ၢ်ဂ့ၤ, ဒီးသုးက့ 6 မ့ၢ်ဂ့ၤဒီး သုးက့တဘ့ၣ်ဘၣ်တဘ့ၣ်န့ၣ် အကမၤသံအကမျၢၢ်လၢ ကဟူထီၣ်သါလီၤ ပျီပျီရှဲရှဲဒ်သိးသုးက့ 4 ဒ်တအိၣ်ဘၣ်. သုးက့ 4 ဒၣ် အမၤသံအထံဖိကီၢ်ဖိဒၣ်တမ့ၢ်ခဲအံၤဒီး လၢ 93 94 95 လံန့ၣ်လံ ခိၣ်နၢ်လၢတဂၤဒီးတဂၤန့ၣ် ထဲလၢအဲၣ်ဒိးဟီၣ်ခိၣ် ပအဲၣ်ဒိးဂုာ်ဒ် ထံဖိကီၢ်ဖိအတၢ်လီၢ်တၢ်ကျဲလီၤ. ဒ်သိးအဲၣ်နၤသ့ၣ် ဖိလ့သ့ၣ် ဒီး ခိၣ်နၢ်လၢအထီၣ်ခဲအံၤကျါန့ၣ်ဒီး ထံဖိကီၢ်ဖိဘၣ်သံ ဘှဲၣ်ဘှဲၣ် ထံဖိကီၢ်ဖိသီတၢ်လဲၣ်တဘူၣ်ဘၣ်. အဃိသတးန့ၣ်ဒီး တၢ်ဆၢကတီၢ်ခဲအံၤန့ၣ်ဒီး တမ့ၢ်လၢဒ်န့ၣ်ဘၣ်. တၢ်မၤသးခဲလၢာ်န့ၣ် နပာ်ဒံးပာ်ကမၣ်လၢသုးလၢတၢ်ဖီခိၣ်တၢ်ဖီလာ်တသ့ဘၣ်. တၢ်ကန့ၣ်အလိၣ်လၢခိၣ်နၢ်လီၤ. ခိၣ်နၢ်န့ၣ် တမ့ၢ်လၢခိၣ်နၢ်လၢအက့ၢ်ဂီၤသီအိၣ်လၢ အကအိၣ်ဒီးတၢ်ဆၢတဲာ်န့ၢ်အထံဖိကီၢ်ဖိအလုၢ်အပှ့ၤ ပျီပျီရှဲရှဲဘၣ်အဃိသတးန့ၣ်ဒီး မ့ၢ်ဒၣ်တၢ်တခါလၢအဲၣ်ဒိးဆီၣ်တံၢ်လၢအပှၤကလုာ် အဃိသတးန့ၣ်ဒီး တၢ်ဟဲကဲထီၣ်သးဒ်န့ၣ် လိၣ်လၢခိၣ်နၢ်လီၤ. နွဲၣ်လၢအခိၣ်သ့ၣ်တအ့လၢအဖံပှၢ်လီၤ ဒ်သိးပတဲန့ၣ်. အဃိသတးန့ၣ်ဒီး ပှၤကညီဖိ ကနၣ်မ့ၢ်ထံ KIC တၢ်ကစီၣ်န့ၣ်ဒီး ပှၤဂၤမ့ၢ်ဦးစားပေး ဒ်ဦးစားပေးန့ၣ် ယဲဒ်ယတဲလိၤလိၤလီၤ. မ့မ့ၢ်လၢ အမ့ၢ်တအိၣ်ဃူပှၤနီတပၤဘၣ် မ့ၢ်ဆၢလၢတၢ်မ့ၢ်တၢ်တီကျဲဒ် ယတူၢ်လိာ်အသ့မး. KIC တၢ်ကစီၣ်လၢညါန့ၣ် ယပာ်လုၢ်ပာ်ပှ့ၤသပှၢ်လီၤ. ယထံၣ်ဘၣ်ပှၤကညီတၢ်ကစီၣ်န့ၣ် ယသးခုကတၢၢ် ယတူၢ်လိာ် ယအဲၣ်အီၤလဲၤလိာ် ယကနၣ်လဲၤလိာ်. စးထီၣ်ဖဲတၢ်အိၣ်သးခဲလၢာ်ခဲဆ့န့ၣ် တမ့ၢ်တၢ်လၢအကဲထီၣ်လၢာ်လၢ တၢ်ဂံၢ်တၢ်ဘါလၢပှၤလၢအိၣ်ဒီးတၢ်ဆီၣ်သနံးတခီပၤလီၤ. လၢခံန့ၣ် ယတကယူၢ်စဲဒီးတကနၣ်လၢၤဘၣ်. ဒီးယတအဲၣ်ဒိးဟ့ၣ်ဂံၢ်ဘါလၢၤဘၣ်. တၢ်လၢပှၤကလုာ်ကဟ့ၣ်ဂံၢ်ဘါပှၤန့ၣ် ပသုတဘၣ်အိၣ်ဒီးတၢ်ဒူၣ်တၢ်ဆၢ တၢ်မဲာ်သူမဲာ်ဂီၤလၢပပှၤကလုာ်ဖီခိၣ်. ပှၤကလုာ်န့ၣ် လၢတၢ်ပူၤမ့ၢ်ဂ့ၤ တၢ်ချၢထံဆၢကီၢ်ဆၢမ့ၢ်ဂ့ၤ ထံလီၢ်ကီၢ်ပူၤန့ၣ် ပပှၤကလုာ်. အဃိသတးဒီး တၢ်မ့ၢ်ဘၣ်ပှ့ၤဒ်သိးဘၣ်ဝဲၢ်အဃိန့ၣ် ပကဘၣ်အိၣ်ဒီးတၢ်ဆၢတဲာ်တၢ်လုၢ်တၢ်ပှ့ၤန့ၣ် တၢ်ထဲသိးတုၤသးလိာ်သးမးဒီး ပဝဲန့ၣ်ဒီး ပပာ်လုၢ်ပာ်ပှ့ၤအီၤသ့လီၤ. ဘၣ်မနုၤလဲၣ် ပကဲလၢပှၤကညီပှၤမုာ်မဲဂ့ၤ ပှၤဖီၣ်ဃဲမ့ၢ်ဂ့ၤ ပှၤကဲဒိၣ်ပှၤကဲထီမ့ၢ်သးသမူတဖျၢၣ်ဒ်သိးသိးလီၤ. ဒီးတမ့ၢ်ပှၤပိာ်ဃဲနီၢ်ယၤဘၣ် အိၣ်ဒီးတၢ်လီၤစၢၤလီၤသွၣ် ပမ့ၢ်ပိာ်ဃဲဒၣ်လဲာ်န့ၣ် ပအိၣ်ဒီးတၢ်ဟဲလီၤစၢၤလီၤသွၣ်ဒုးအိၣ်ဒံးဝဲအဃိန့ၣ်ဒီး ပှၤကညီဖိကြၢးသ့ၣ်ညါလီၤ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲတနံၤညါအံၤလၢဘၣ်ဃးသုးက့လွံၢ်တၢ်ဂ့ၢ် ဘၣ်ဃး KIC ပာ်ဖျါဝဲဒၣ်လၢ တၢ်မၤသံ ထံကီၢ်ဘီ ဘၣ်ဃးပှၤအီသံးအီၤမ့ၢ်ဧါ မနုၤဘၣ်တၢ် တၢ်ဒုးကဲထီၣ်ဖဲအဟ့ၣ်ဃၢၤအီၤမ့ၢ်ဒီး တၢ်န့ၣ်တဘၣ်ဃးနီတမံၤဘၣ်. တၢ်မၤသးခဲလၢာ်န့ၣ် သုးရ့ၣ် 10 သုးက့လွံၢ်အတၢ်ဖံးတၢ်မၤ ခိၣ်နၢ်လၢလီၢ်ခၢၣ်သးသ့ၣ်တဖၣ် ဘၣ်ဃးလၢကျိၣ်ဂ့ၢ်စ့ဂ့ၢ် ပနံာ်တၢ်ကၤဂ့ၢ်အဃိန့ၣ်ဒီး မၤသံအထံဖိကီၢ်ဖိ မၤသံအသုးမုၢ်သံၣ်ဘိ ဒုးအ့ၣ်လိာ်က့ၤအထံဖိကီၢ် အသုးမုၢ်သံၣ်ဘိ ဒုးအ့ၣ်လိာ်က့ၤအထံဖိကီၢ်ဖိ မၤကမၣ်က့ၤအထံဖိကီၢ်ဖိမဲာ် မၤကမၣ်က့ၤအသုးမုၢ်သံၣ်ဘိမဲာ် မၤကမၣ်က့ၤခိၣ်နၢ်ကဒဲဒဲမဲာ် ဒီးဃူလိာ်ဆီၣ်လိာ်သးလၢဒုၣ်ဒါအဃိန့ၣ်ဒီး တၢ်မၤသးခဲလၢာ်န့ၣ် လိၣ်ဒၣ်လၢခိၣ်နၢ်လီၤန့ၣ် ခိၣ်နၢ်တနီၤလၢသုးက့လွံၢ်န့ၣ်လၢယအဲၣ်ဒိးတဲကါန့ၣ်လီၤ. ဒီးလီၢ်ခၢၣ်သးခိၣ်နၢ်သ့ၣ်တဖၣ်န့ၣ်လီၤ. အဃိန့ၣ် ယၤတဂၤယတၢ်ကွၢ်ယတၢ်ကနၣ် ဒီးတၢ်လၢယတဲန့ၣ် သုတူၢ်လိာ်မ့ၢ်သ့သ့ သုကနၣ်မ့ၢ်မုာ်မုာ် မ့ၢ်တမုာ်ဘၣ်န့ၣ်ဒီး ကွၢ်လၢသုလီၤ. ဃိထံအလီၤတံၢ် ယတဲဒၣ်ယၤအဘၣ်ကမၣ် ဃိထံလၢထံဖိကီၢ်ဖိကျါ ဃိထံလၢသုးမုၢ်သံၣ်ဘိကျါ ကိးကပၤဒဲးနကသ့ၣ်ညါဘၣ်လီၤ. တၢ်ခဲလၢာ်န့ၣ်လိၣ်ဒၣ်လၢတၢ်ခိၣ်သ့ၣ်လီၤ. အဃိသတးန့ၣ်ဒီး ဒ်သုးက့ယဲၢ် ဟ့ၣ်ခီဟ့ၣ်နီၤတၢ်ကွၢ်တၢ်ကနၣ်လၢကတီၢ်ဒီးနၣ်ရံၣ်ဝဲမ့ၢ်ထဲအံၤ ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲး တၢ်ဘျုး.